အဝဲ ပကတဲလိာ်ကွဲဒီးတၢ်လၢပျၢၤဖိတဖျၢၣ် ကိးဝဲမံၤလၢ နီၢ်ကပီၤမူ ကၠီတၢ်မျၢ်ထူ, အဝဲ နီၢ်ကပီၤမူန့ၣ်န့ၣ် အိၣ်ဝဲဒၣ် ဒီးမိၢ်ဒီးပၢ်ယဲၢ်, ဒီးကလိလိပကတဲပၠးတၢ်လၢပျၢၤတဖျၢၣ်ဒီး ပကဆၢဂ့ၤဆၢဝါဘၣ် ပဒံၣ်ပဖိပဖိပလံၤဒီး ယွၤကဆိၣ်ဂ့ၤဘၣ်သုကိးဂၤဒဲး, ပှၤလၢကနၣ်တၢ်ဒူၣ်န့ၣ်ဒီး ဟ့ၣ်ဂံၢ်ဟ့ၣ်ဘါမၤစၢၤလိာ်သးယဲၢ်. အဃိန့ၣ်န့ၣ် ယကတဲလိာ်ကွဲဒီးတၢ်လၢပျၢၤဖိတဖျၢၣ်, တၢ်လၢပျၢၤတဖျၢၣ်န့ၣ်န့ၣ် အမံၤလၢ စီၤကပီၤမူ နီၢ်တၢ်မျၢ်ထူ, စီၤကပီၤမူနီၢ်တၢ်မျၢ်ထူန့ၣ်, တၢ်တဲဝဲလၢညါ အဝဲဒၣ်ပှၤဒီမိၢ်ဝၤအိၣ်ဝဲဒၣ်ခံဂၤ, ဒီး အသုသ့ၣ် ဖဲးအီၣ်ဃၢ ဖဲးအီၣ်သံး မၤအီၣ်မုၢ်ဝဲလီၤမး. အဃိန့ၣ်န့ၣ် အဝဲ လူၤဝ့ၢ်လၢအဂၤတဝ့ၢ်, တမ့ၢ်လၢဝ့ၢ်ဘၣ် ကဲတဝီ ဒ်သိးဒီးတဝီလီၤမး. တၢ်အဝဲ ပှၤဖိမုၣ်မ့ၢ်အိၣ်န့ၣ်န့ၣ် အလဲၤဝဲဒၣ်ဒီးကျိၣ်ဝါ ကျိၣ်လၢညါန့ၣ် အလုၢ်အိၣ်ပှ့ၤအိၣ်မး, ကျိၣ်ဝါ တၢ်ပှၤတဂၤန့ၣ် အဝဲထံၣ်နီၣ်ဝဲ တၢ်လူၢ်တလူၢ်န့ၣ်န့ၣ် အိၣ်နီၢ်ထူအိၣ်နီၢ်စ့လီၤမး, နဘၣ်လုၢ်ထီၣ်လၢပှၤမုၣ်ကနီၤစီဆှံမး. အဃိန့ၣ်န့ၣ် တုၤန့ၣ်တဘျီန့ၣ်န့ၣ် ပှၤတဂၤန့ၣ် ဟဲလီၤပှ့ၤဝဲပိာ်မုၣ်န့ၣ် တၢ်လၢ နီၢ်ကပီၤမူန့ၣ်န့ၣ် အိၣ်တၢ်စီဆှံယံၤ ဆိကမိၣ်ဒီး အကဲဝဲဒၣ် အိၣ်တၢ်အ့အ့ရှ့ရှ့ ပှၤကညီဒ်သိးဒီးပှၤ မုၢ်ဆ့ၣ်မုၢ်ဂီၤကါအံၤကါသိး တၢ်တုၤန့ၣ်တဘျီန့ၣ်န့ၣ် ယတဲနၤ အဝဲဒၣ်ဟီဒုး အကဲဝဲဒၣ် ပိာ်မုၣ်30အခိၣ်မး, ကၠီတၢ်မျၢ်ထူဟီဒုး ကဲဝဲဒၣ် ဖိသၣ်ခွါ30န့ၣ်အခိၣ်မး. တုၤန့ၣ်တဘျီဒုး အဝဲ ဟဲလီၤဝဲဒၣ်တုၤဘျီဒုးန့ၣ် လဲၤဝဲဒၣ်ဒီးကျိၣ်ဝါတဖျၢၣ်လီၤမး. နီၢ်ကပီၤမူန့ၣ် အမိၢ်ဒုၣ်လီၤဝဲန့ၣ် အမိၢ်ဒုၣ်လီၤ အဝဲ အမိၢ်ဒုၣ်လီၤ အခီပညီယါလဲၣ်န့ၣ်န့ၣ် ပှၤကက့ၤကိးအီၤလီၤ. တုၤန့ၣ်တဘျီန့ၣ်န့ၣ် အဝဲဒိထီၣ်ဝဲဒၣ်ထါတဖျၢၣ်ဒီး ယမိၢ်လဲၤယၤဒီးကျိၣ်ဝါ, မၢကျိၣ်ဝါဂဲၤအီၣ်ဂုာ်နၤ. အဝဲ အတမူတကိးတဒူၣ်န့ၣ် သံဝဲလၢကျဲမုၢ်ခိၣ်န့ၣ် 30, ကျဲမုၢ်လၢ်န့ၣ် 30 ဆီလီၤကျိၣ်လၢဆၢၣ်ခီၣ်ထံး, ကျိၣ်တဆူဘုတဖီမ့ၤနၤ. တုၤန့ၣ်ဘျီဝဲဒိန့ၢ်ပၢ်အမိၢ်ထါမးမးလီၤ. တၢ်တုၤန့ၣ်တဘျီဒုး ဝဲလဲၤဝဲဒၣ် ပှၤမူၤဟီၣ်ဘျီဒုး အဝဲလဲၤ အိၣ်ဝဲဒၣ်ဒီးသ့ၣ်ခိၣ်တဂၤန့ၣ်န့ၣ် တၢ်ကၠီတၢ်မျၢ်ထူန့ၣ်န့ၣ် ဟးလူၤဃုသ့ၣ်ညါတၢ်ဂ့ၢ်ဃဲဃဲန့ၣ်, တုၤန့ၣ်တဘျီဘျီန့ၣ်န့ၣ် အဝဲအမိၢ်ဒီးအပၢ်န့ၣ်မၤအၢဘၣ် အဖိသၣ်မုၣ်ဒီး အဝဲတတဲအါဘၣ်ပှၤန့ၣ်, ဒ်သိးဒီးယၤယဲလီၤဘၣ်ဒီး တုၤန့ၣ်တဘျီန့ၣ်န့ၣ် အဝဲနၢ်ဟူဝဲ ထူနွံလူၢ် ကွၢ်နွံကွၢ် တဲဝဲဒၣ်, နကွၢ်လၢပျ့ၢ်လၢပျီသ့ၣ် လီၤတီၤသ့လီၤမ့ၢ်န့ၣ်, တုၤန့ၣ်တဘျီန့ၣ်န့ၣ် အဝဲလဲၤလီၤ, လဲၤဃုသ့ၣ်ညါလီၤ အဖိသၣ်မုၣ်ဒီး ပှၤဟဲလဲအီၤဒီးကျိၣ်ဝါဒီး ကဘၣ်မ့ၢ်ပှၤဝဲန့ၣ်လီၤ. လဲၤဝဲဒၣ်တုၤလၢအဝဲဒၣ် စီၤပၤဝ့ၢ်တဖျၢၣ်န့ၣ်န့ၣ် တၢ်န့ၣ် ပှၤကညီလၢညါယဆိကမိၣ် အဲၣ်ဒိးကဲဒိၣ်လံ, အဲၣ်ဒိးကဲဒိၣ်ဒံး ကန့ၣ်ထံၣ်ဧါ. အဃိဒီးအဝဲတဲဝဲဒၣ် တမ့ၢ်ဘၣ်, နသုတၢ်ပီးတၢ်လီအိၣ်က့ဧါ. မ့ၢ်အိၣ်ဒီး ယကလဲၤအိၣ်ခိးန့ၢ်သုသံၣ်သုဃုာ်မး. တုၤန့ၣ်ဘျီအဝဲစီၤပၤန့ၣ် တဲအီၤ လဲၤခိးန့ၢ်ယၤဃုာ်တဘ့ၣ်န့ၣ်ထံၣ်. တုၤန့ၣ်တဘျီအဝဲလဲၤခိးန့ၣ်, တၢ်န့ၣ်ယဆိကမိၣ်တၢ်ဂၢၢ်တၢ်ချံအသးယဲၢ်ဂၤသၢ, တၢ်အဝဲဒၣ်ဘုဘၣ်ဟီၣ်ဘျီဒုဘုလၢ်န့ၣ် အသီၣ်ဝဲသွဲ, အတၢ်ဟဲလူၤဃီခီၣ်ထံးန့ၣ်, ကၠီတၢ်မျၢ်ထူဧၢ, နတသ့ၣ်နီၣ်ဘၣ်ယၤလၢၤယၤ, တဲဝဲဒၣ်. ဒီး ယမိၢ်ဒုးလဲၤယၤဒီးကျိၣ်ဝါမး တဲဝဲ, မၢအဝဲပှၤလုၢ်အီၣ်ယၤဒီးလၢၢ်ဘၤရၤမါတခါန့ၣ်န့ၣ် အကပီၤနွံလူၢ်နွံကွၢ်, တၢ်ခဲလၢာ်န့ၣ်န့ၣ် ကကဲက့ၤ ပကစၢ်တၢ်လီၢ်မး တဲဝဲ. ကၠီတၢ်မျၢ်ထူန့ၣ်ကနၣ်နၤ, တဲဃုာ်ဘၣ် မၤဒီးတဟးဒီးအတၢ်ဟဲဘုလၢ်သီၣ်သွဲ, ကၠီတၢ်မျၢ်ထူ တဲဝဲဒၣ် မ့ၢ်နသးလၢာ်ယၤလံဧါ, နသးမ့ၢ်လၢာ်ယၤဒီး တဲလၢသးလၢာ်ယၤ ဒီးအဝဲဒၣ် တၢ်လၢအအိၣ်လၢယစုပူၤတဒူၣ်န့ၣ်န့ၣ် မ့ၢ်ဒၣ်တၢ် ပတၢ်ခဲလၢာ်လီၤ တဲဝဲဒၣ်. နီၢ်ကပီၤမူတဲကၠီတၢ်မျၢ်ထူန့ၣ် ဟဲထီၣ်ဒီး တၢ် ကၠီတၢ်မျၢ်ထူ တဲအီၤ နီၢ်ကပီၤမူ မ့ၢ်နကဲပှၤကညီ မ့ၢ်နကဲ အဝဲဒၣ် တၢ်ဝံတၢ်နါလဲၣ်. နီၢ်ကပီၤမူတဲအီၤ ကၠီတၢ်မျၢ်ထူဧၢ, ယမိၢ်န့ၣ်လဲၤယၤဒီးကျိၣ်ဝါ, လဲၤယၤဒီးကျိၣ်ဝါန့ၣ်န့ၣ် အဘၣ်မတၤဒုလဲၣ်. အဝဲ စီၤပၤတဂၤန့ၣ်မး ယဟဲအိၣ်ခိးထူတဒူၣ်အံၤလီၤ. အံၤကပီၤဒီဒူၣ် တုၤန့ၣ်တဘျီန့ၣ်န့ၣ် ကၠီတၢ်မျၢ်ထူန့ၣ်တဲအီၤ, မ့မ့ၢ်ကဲန့ၣ်ဃီဒုး ဒီး ပကတဲအိၣ်သကိးတၢ်ဒီးစီၤပၤတဂၤန့ၣ်န့ၣ် တၢ်ခဲလၢာ်န့ၣ်န့ၣ် မ့ၢ်ဒၣ်တၢ်နတၢ်လီၤ. ပှၤ တုၤန့ၣ်တဘျီ နီၢ်ကပီၤမူန့ၣ်န့ၣ် ဟးအီၣ်ဂီၤဂီၤဟးက့ၤဝဲဒၣ်. ကၠီတၢ်မျၢ်ထူဧၢ, တဲဝဲဒၣ်, နသံၣ်သွါန့ၣ်အိၣ်ဖဲန့ၣ် တဲဝဲဒၣ်, အဝဲ ကျိၣ်ဝါန့ၣ်အိၣ်ဖဲန့ၣ်, နဟံးန့ၢ်အီၤ, နဟံးန့ၢ်မ့ၢ်ဝံၤဘျီန့ၣ်န့ၣ် နက့ၤသ့လီၤ. ပှၤ တုၤန့ၣ်တဘျီဒီး ကၠီတၢ်မျၢ်ထူန့ၣ် ကတဲာ်ကတီၤထီၣ်ဝဲအသးဒီး က့ၤဒီးဝဲန့ၣ်, က့ၤသံကွၢ်ဝဲဒၣ်စီၤပၤန့ၣ်န့ၣ် စီၤပၤဧၢ, တမ့ၢ်ဘၣ် အကဲဝဲဒၣ်တၢ်လီၢ်တလီၢ်အံၤ ယတူၢ်ဘၣ်န့ၣ်လဲၣ် ယမၤတသ့ဘၣ်မး တဲဝဲ. ပှၤ တုၤန့ၣ်တဘျီစီၤပၤတဲအီၤ နကဘၣ်အိၣ်ခိးနွံလူၢ်နွံကွၢ်မး, နကသ့ၣ်ညါဘၣ်မး. တုၤန့ၣ်တဘျီကၠီတၢ်မျၢ်ထူတဲအီၤဒီး နတၢ်တခါအံၤဒုး အဆူၣ်တၢ်မး, ဃုန့ၢ်ယၤသရၣ်တဂၤ ဒီး လၢဃုန့ၢ်ဝဲဒၣ်သရၣ်န့ၣ် ဘၣ်လၢအဝဲမီၤစယၤဒူၣ်န့ၣ်ဒ်ဧါ, တုၤန့ၣ်တဘျီဒုးအဝဲ ဝံတဂၤန့ၣ် တဲအီၤ ကၠီတၢ်မျၢ်ထူဧၢ, တၢ်လီၢ်တလီၢ်အံၤန့ၣ် တၢ်လီၢ်ဆူၣ်ရၤမး, အဝဲ ယကဟ့ၣ်လီၤနၤထံတဘ့ၣ်တဲဝဲ, တၢ်ပိာ်မုၣ်တဂၤန့ၣ် အဝဲမ့ၢ်ဟဲန့ၣ်န့ၣ် ဘုလၢ်ကသီၣ်လီၤတဲဝဲ, ဟဲဝဲဒၣ်န့ၣ်န့ၣ် ဘုလၢ်ကသီၣ်အဃိန့ၣ်န့ၣ် အဝဲ ဟဲမ့ၢ်တုၤလၢနအိၣ် မ့ၢ်မံနီၤလၢနခီၣ်ကံၢ်ဒူၣ်ဖၢခိၣ်န့ၣ်န့ၣ် ပျၢ်လီၤန့ၢ်အီၤထံတဘ့ၣ်အံၤန့ၣ်, ဒီးအဝဲ အကသ့ၣ်ညါနၤလီၤ တဲဝဲ. ပှၤဝံတဂၤန့ၣ် ဝံဂ့ၤက့ၤနၤဘၣ်ဒီး, တုၤန့ၣ်တဘျီဒုးအဝဲ ကၠီတၢ်မျၢ်ထူန့ၣ် ကၠီဃာ်ဒီးထံတခွး, မုၢ်ဟါလီၤတဘျီန့ၣ်န့ၣ် တုၤန့ၣ်တဘျီ ယဆိကမိၣ်ကဘၣ်ဖဲ 11 နၣ်ရံၣ် 12 နၣ်ရံၣ်ဖဲန့ၣ်, တုၤန့ၣ်တဘျီဝဲ နီၢ်ကပိာ်မူန့ၣ်ဟဲလံနီၤ, ဘုလၢ်သီၣ်သွါ သွါ တုၤ အီ ပှၤဝဲဟဲလံ, နီၢ်ကပိာ်မူဧၢ, မ့ၢ်နအဲၣ်ယၤဒ်သိးလၢညါက့ဧါ, တဲဝဲဒၣ်, သံကွၢ်ဝဲန့ၣ်, တဲကၠီတၢ်မျၢ်ထူန့ၣ် ယအဲၣ်နၤဒ်သိးလၢညါလီၤ, နာ်က့န့ၣ်န့ၣ် ယမိၢ်လဲယၤဒီးကျိၣ်ဝါမး, မ့ၢ်ကျိၣ်ဝါမၤအီၣ်မၤအီဂ့ၤအီၤ ကနၤယ့ဧါ, သးသ့ၣ်ညါဘၣ်တဲဝဲ, မ့ၢ်ဝဲတဒုန့ၣ်န့ၣ် တၢ်တဒူၣ်အံၤန့ၣ် အဝဲကဲပတၢ်ခဲလၢာ်လီၤမး, နကဘၣ်ဒုးအီယၤထံပၠး တၢ်ဟဲမံနီၤလၢအစုဒုၣ်ခိၣ်န့ၣ်, ကၠီတၢ်မျၢ်ထူတဲအီၤ နကအီထံဧါ, နတအီဘၣ်. ယကလုၢ်ဒနၤဒုးတီလီၤ, တဲဝဲဒၣ်, ယအိၣ်ခိးနၤ ယခိးတၢ်တုၤလၢ အဝဲဒၣ်ပှၤလုၢ်ယၤဒီးကျိၣ်အံၤန့ၣ် ဒီး ယတဲအိၣ်သကိးတၢ်ဒီးနၤဒုး ကတုၤဖဲဖးဖီမုၢ်လီၤ, တဲဝဲဒၣ်. အကဲဝဲဒၣ် ယမ့ၢ်က့ၤလီၤကဒါလၢန့ၣ်တပၤဒုး နမၤယၤန့ၢ်လၢၤဘၣ်, တဲဝဲ. မ့ၢ်ကဲန့ၣ်ဃီ ကၠီတၢ်မျၢ်ထူန့ၣ် တဲဝဲအီၤန့ၣ်, တုၤန့ၣ်တဘျီဒီး ကၠီတၢ်မျၢ်ထူတဲအီၤတၢ်လၢ အဝဲ တထ့သ့ၣ်ခိၣ်တဂၤန့ၣ် အစုလီၢ်ခီၣ်ခိၣ်န့ၣ် နထံၣ်နီၣ်အလီၢ်လၢာ်လံမ့ၢ်ဧါ. ယထံၣ်နီၣ်လၢာ်လံ, တဲဝဲဒၣ်. အိၣ်ဝဲဒၣ်လၢဘံၣ်ဘၣ်တဘ့ၣ်လီၤမး, အိၣ်ဝဲထူနွံလူၢ် က့န့ၣ်နွံကတံၤညါ, တဲဝဲဒၣ်. တုၤန့ၣ်တဘျီဒုး တဲလိာ်ဝဲသးဒီးတၢ်အဲၣ်တီခံဂၤန့ၣ် အဲၣ်လိာ်သးတၢ် ပှၤအဲၣ်လိာ်သးပှၤယိၣ်ဝဲတီပှၤလၢပျၢၤ, တၢ် တုၤန့ၣ်တဘျီဒုး တဲဝဲဒၣ် မ့ၢ်ကဲန့ၣ်တခီဒုး နကဘၣ်မၤကၣ်က့ၤအီၤမး, ကၠီတၢ်မျၢ်ထူန့ၣ်တဲအီၤ သ့ၣ်ညါဘၣ်, တဲဝဲဒၣ်, ကွၢ်လၢနကတဲလီၤ နမ့ၢ်လၢယဝၤဒၣ်, ယၤဒုးယအိၣ်ခိးနၤ ယသ့ၣ်စးတယါ, တၢ်ယိးတၢ်တီအိၣ်လီၤမး, ပှၤကညီလၢညါန့ၣ် တၢ်ယိးတၢ်တီအိၣ်မး, မ့ၢ်ပှၤကညီခါဒုး ဒွးတဘၣ်ဘၣ်ယဲ တုၤန့ၣ်တဘျီဒုး အဝဲကၠီတၢ်မျၢ်ထူတဲအီၤ, နီၢ်ကပီၤမူဧၢ, ယကဒုးအီနၤထံတခွဲး, နီၢ်အဝဲကၠီတၢ်မျၢ်ထူဒုးအီလီၤထံတခီန့ၣ်န့ၣ် အမဲာ်ကပီၤထီၣ်ဟူးလၢ်, အဝဲကွၢ်နီၣ်ကၠီတၢ်မျၢ်ထူဘၣ်ဝဲန့ၣ် ကၠီဧၢ, တဲဝဲဒၣ်, လၢနကလဲၤမၤန့ၢ်ယၤကူၣ်လဲၤမၤကၤအခါန့ၣ်န့ၣ် ယမိၢ်န့ၣ် လဲၤယၤတကျိၣ်ဝါမး တဲဝဲ, အဃိန့ၣ်န့ၣ် တၢ်တူၢ်ဘၣ်အိၣ်တုၤခါအံၤတဲဝဲ, တုၤန့ၣ်တဘျီန့ၣ်န့ၣ် နမ့ၢ်အဲၣ်ဒိးထံၣ်န့ၣ်န့ၣ် တဲဝဲဒၣ် ယကအိးဟီၣ်လ့ၤဘ့ၣ်ပှၢ်တဘ့ၣ်, အဝဲစီၤပၤတဂၤန့ၣ် ကူးအီၤကိာ်ဘိမး, အံၤ တဲဝဲဒၣ် ထူလဲၤလဲၤက့ၤလဲၤလဲၤလီၤ. ပှၤအီၣ်လ့ဘ့ၣ်ပှၢ်ဘ့ၣ်န့ၣ် ထူဒီလူၢ်ဒီကွီၢ်, ကဲဝဲဒၣ်မ့ၢ်မ့ၢ်စံၤမး တၢ်ဒိၣ်န့ၣ်. အဃိန့ၣ်န့ၣ် လၢမုၢ်တဟါညါအံၤ ဖါတံၢ်ဖါသမါ တဲအိၣ်လိာ်ကွဲတကိးဂုာ်သုတၢ်လၢပျၢၤဖိတယုၢ်, ဒီး ကစၢ်ယွၤကဆိၣ်ဂ့ၤဘၣ်သုပှၤကညီလၢဟ့ၣ်ဂံၢ်ဟ့ၣ်ဘါဖုဖုနီၣ်တယၢ်ဒီး ကတဲကျၢၤဘၣ်သုကိးဂၤဒဲး, ယွၤကဆိၣ်ဂ့ၤသုဒီး ယွၤမၤစၢၤသုထီဘိတက့ၢ်. တၢ်ဘျုးလၢသုဂီၢ်.